တလၢၤကညီကီၢ်စဲၣ်ဆၢ ကၠဲးထံကျိဒီတဘိသဝီတဖၣ် သုးကီၣ်ကးပာ်ဖှိၣ်ထီၣ် ခိသူၣ်ထံသူၣ်ဂံၢ်ဘါအါအါဂီၢ်ဂီၢ်ဒီး ဟဲထီၣ်လၢသုးကျိၤအသိး လၢကတီၢ်အံၤ သုးကီၣ်ကးအသုးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် ဘၣ်သဂၢၢ်လိာ်သးန့ၣ်လီၤ. ဖဲလါယူၤ 18 သီနံၤ မုၢ်ထီၣ် 12 နၣ်ရံၣ်ဃၣ်ဃၣ်ဆၢကတီၢ် လၢကီၢ်ဆၣ်ကၠဲးမယီ ကီၢ်ပနီသဝီ သုးကီၣ်ကးသုးဝဲ drone သၢခိၣ်ဒီး ဟးလူၤကွၢ်ဃုာ်ဒၣ်ဝံၤ တ့ၢ်လီၤမ့ၣ်ပိၢ်ခံဖျၢၣ်န့ၣ်လီၤ. တ့ၢ်လီၤမ့ၣ်ပိၢ်ဒ်သိးအံၤအဃိ ဟံၣ်ခံဘျဲၣ်ဟးဂီၤဘၣ်ဆၣ် လီၢ်ကဝီၤကမျၢၢ်တဖၣ်ဃ့ၢ်အိၣ်ကဒုလၢတၢ်ဒုးတၢ်ယၤအဃိ တၢ်ဘၣ်ဒိဘၣ်ထံးတအိၣ်ဘၣ်. လၢကတီၢ်အံၤ သုးကီၣ်ကးအသုးတဖၣ် နုာ်လီၤဟံးန့ၢ်ဃာ်တၢ်လီၢ်လၢ ပှၤလီၢ်အိၣ်ကမှံဖိတဖၣ်တဲဝဲန့ၣ်လီၤ. လါယူၤ 7 သီနံၤ လၢကီၢ်ဆၣ်ကၠဲးမယီ စပၢၤကူၣ်ဒိခိၣ်ထီၣ် ဟံၣ်တဖျၢၣ်သုးကီၣ်ကးဒုးဝဲလၢ drone အဃိ ကမျၢၢ်တဂၤဘၣ်ဒိဘၣ်ထံးဒီး ဟံၣ်ဃီဘၣ်ဟးဂီၤဝဲန့ၣ်လီၤ. ဖဲပူၤကွံာ်ကၠိကိတၢ်ဒုးအပူၤ သုးကီၣ်ကးအသုးတပၤသံဒီးဘၣ်ဒိဘၣ်ထံးအါတလၢဝံၤလီၢ်ခံ သုးအါထီၣ်ဝဲ drone တဖၣ်လီၤ. ကဲထီၣ်ဒ်သိးကိးကဒါက့ၤပှၤလီၢ်အိၣ်ကမှံဖိတဖၣ်ဝံၤ ကးတံာ်ကွံာ်အခံမၤအၢမၤသီဝဲအဂ့ၢ် တလၢ Federal ကီၣ်ကး MSFC ဟီၣ်ခိၣ်ဖိတၢ်မၤစၢၤဒီးတၢ်မၤပူၤဖျဲးသးသမူဝဲၤကျိၤခိၣ်တဲဝဲန့ၣ်လီၤ. မ့ၢ်ဘၣ်တဲန့ၣ် တၢ်အိၣ်သးတဖၣ်အၢထီၣ်ဝဲလီၤ. တၢ်ဖိတၢ်လံၤလၢအိၣ်တ့ၢ်တဖၣ် ဖဲတၢ်က့ၤဟံးန့ၢ်အကတီၢ် သုးကီၣ်ကးအသုးနဲၣ်လီၤဝဲလၢတၢ်စုကဝဲၤဒီး ဟံးန့ၢ်ကွံာ်ဝဲခဲလၢာ်အိၣ်ဝဲလီၤ. တၢ်န့ၣ်အဃိဒ်သိးဒီး ကးတံာ်ကွံာ်ဝဲအခံဝံၤမးဒီး မၤအၢမၤသီဝဲအဂ့ၢ်တဲဝဲန့ၣ်လီၤ. ဖဲလါအ့ဖြ့ၣ် 25 သီနံၤ က့ၤမၤန့ၢ်ကဒါက့ၤ ကီၢ်ဘဲပဲကီၢ်သုးကလၢၤဝံၤလီၢ်ခံ ဟ့ၣ်တၢ်ဆီၣ်သနံးကမျၢၢ်တဖၣ်ဒ်သိးကက့ၤနုာ်လီၤအိၣ်ဆိးက့ၤလၢသဝီပူၤန့ၣ်လီၤ. သုးကီၣ်ကးဟ့ၣ်တၢ်ဆီၣ်သနံးဒ်သိးအံၤဘၣ်ဆၣ် တလၢၤကညီကီၢ်စဲၣ်အဆၢ ကၠဲးထံကျိဒီတဘိ ကီၢ်ဘဲ ကီၢ်ပီၣ် တမသၣ် မ့ၣ်ယွၤ သၣ်ကလီၤ တရၣ်နၣ် ကီၢ်စွဲ ကီၢ်သၣ်သဝီတဖၣ် ဟံၣ်ခိၣ် 200 ဘျဲၣ် ပှၤနီၣ်ဂံၢ် 1 ကလီၤဘျဲၣ်န့ၣ် ဘၣ်လဲၤဃ့ၢ်အိၣ်ကဒုဒံးဒၣ်လၢသီခါဖၠၣ်ဒီး အဘူးအတံၢ်အိၣ်အဖၢမုၢ်န့ၣ်လီၤ. တကးဒံးဘၣ် သုးကီၣ်ကးန့ၣ် အိၣ်ခိးလီၤတၢ်လၢ သိလ့ၣ်ထးတဖၣ်ဖဲ ခယိၣ်ကူၣ်ကျဲခိၣ်ထီၣ် ယမါဝတံၣ်သိလ့ၣ်ကျဲဒီတဘိ မၤပှဲၤဂံၢ်ဘါပၢဆှၢဃာ်ဝဲန့ၣ်လီၤ.